အဝဲဒၣ် ပကွၢ်ဝဲဒၣ်ဘၣ်ဃးယိၤတၢ်ကစီၣ် အဝဲဒၣ် report ဝဲဒၣ် တၢ်လၢကီၢ်န့ၣ် ကီၢ်ဘ့ၣ်ဒဲးန့ၣ် အါတက့ၢ်လၢမ့ၢ်တုၤလၢ တနံၣ်တဘျီန့ၣ် အဝဲ report ဝဲဒၣ် တၢ်ဟဲနုာ်လၢထံလီၢ်ကီၢ်ပူၤ တၢ်ဟဲနုာ်သ့ၣ်တဖၣ်မး ကိးဝဲဒၣ်လၢ GDP မးနီၤ. အဝဲန့ၣ် တနံၤညါန့ၣ် ပကကွၢ်ဝဲဒၣ်ယိၤ report ဝဲဒၣ်လၢကီၢ်ပယီၤတၢ်ဂ့ၢ်မး. မ့ၢ်ဝဲလဲၣ် ကီၢ်ပယီၤန့ၣ် အကစၢ် report ဝဲယလီၤ မ့ၢ်မ့ၢ်လဲၣ် ယိၤတၢ်ကစီၣ်ဒ်န့ၣ် လၢအခးတဲနါကၠိဝဲဒ်န့ၣ် တသ့ယဲၢ်ဘၣ်. အါတက့ၢ်လၢသုသ့ၣ်ဟံးန့ၢ်ဝဲဒၣ်လၢ ပယီၤအိၣ်တဆီဒီးတဲက့ၤဝဲဒီးတဘျီတခီၣ်န့ၣ် လၢအကစၢ်ကီၢ်နာ်က့မၤဝဲမးအဃိန့ၣ်ဒီး ပကကွၢ်သကိးမးနီၤ. ကွၢ်သကိးလီၤ. 64 เกิดรัฐประหารปุ๊บติดลบเลยค่ะ ทันที 17.9% นักลงทุนก็ถอนกันออกมานะ สถานการณ์ ณ ตอนนี้ทำให้นักลงทุนถอนตัวมากกว่าเข้าไปลงทุน การลงทุนในเมียนมาเนี่ยมีเยอะเลยนะคะคุณผู้ชมคะ เดิม 400 ราย ตอนนี้เหลือ 150 ผู้ที่ถอนตัวออกมาส่วนใหญ่เป็นผู้ประกอบการรายย่อยทั้งนั้นนะคะ ส่วนผู้ประกอบการรายใหญ่ที่ไปลงทุนไว้แล้ว แล้วถอนตัวออกมาไม่ได้ ปตท. CP ค่ะ SCG อิตาเลียนไทย อมตะกรุ๊ป เขาก็อยากถอนนะ ถอนไม่ได้ ว่าเกิดรัฐประหารในปี 2564 มันก็ขาดช่วงแล้ว มาถึงตอนนี้จริงๆ ครบ 3 ปีแล้วนะ เพราะว่าตอนนั้นเกิดในกุมภาพันธ์ที่ผ่านมา ค่ะ အဝဲန့ၣ် ဘၣ်ဃးလၢ GDP ပယီၤ GDP န့ၣ် ဒီးပယီၤန့ၣ်မၤဝဲဒၣ် military coup န့ၣ် ဖဲ အဝဲဒၣ် 2021 န့ၣ်မးနီၤ, အဝဲ 2021 န့ၣ်, ဒီးတုၤလၢအဝဲမၤဝဲဒၣ် GDP အဝဲမၤဝဲဒၣ် သုးဟံးန့ၢ်တၢ်စိတၢ်ကမီၤတဘျီဃီန့ၣ် GDP ဘၣ်ဃးလၢထံကီၢ်မုၢ်ကျိၤဝဲၤကွာ်န့ၣ် lottery တဘျီဃီန့ၣ် အိၣ်ဝဲဒၣ်လၢ negative 17.9% မးနီၤ, ဒီးဖဲ 2022 န့ၣ် အဝဲဒၣ်အမုၢ်ကျိၤဝဲၤကွာ်န့ၣ် ဟဲက့ၤဂဲၤထီၣ်ကဒါက့ၤ, ဟဲက့ၤဂဲၤထီၣ်ကဒါက့ၤန့ၣ် အိၣ်ဒံးလၢ negative လီၤ, negative 0.6 မး, နာ်က့န့ၣ် လၢ 2023 န့ၣ်မးနီၤ, 2023 န့ၣ် ကီၢ်ပယီၤန့ၣ် အမုၢ်ကျိၤဝဲၤကွာ်န့ၣ် ဟဲက့ၤဂဲၤထီၣ်ကဒါက့ၤ အိၣ်ဝဲဒၣ်လၢ positive 2.5% မးနီၤ, အဝဲန့ၣ် ခဲခဲန့ၣ် ပယီၤကီၢ်န့ၣ် အဝဲဒၣ်အမုၢ်ကျိၤဝဲၤကွာ်န့ၣ် ဟဲက့ၤဂဲၤထီၣ်ကဒါက့ၤလံမးနီၤ. คุณเศรษฐาเมื่อวานได้พูดกับไทม์เช่นเดียวกัน ว่าอยากจะเป็นคนกลางในการที่จะแบบประสานงาน เพื่อที่จะเจรจาสันติภาพให้เกิดความสงบ แล้วก็ภูมิภาคอาเซียนเนี่ยจะสามารถเดินหน้าแล้วก็เจริญเติบโตไปได้พร้อมๆ กัน အခီမီန့ၣ် အဝဲတဲဘၣ်ဃးလၢယိၤကီၢ်ခိၣ်လၢထီၣ်ခဲတဂၤန့ၣ် အဝဲအဲၣ်ဒိးကဲဒၣ်ပှၤခၢၣ်သး လၢကကျဲၤဘၣ်ကွၢ်ကီၢ်ပယီၤတၢ်ဂ့ၢ် လၢခီမီန့ၣ် ပှၤကီၢ်ပယီၤဖိသ့ၣ်တဖၣ်သံဒ်သိးတဒုဒီးယၢ်လီၤလိာ်သးဘၣ် အဂီၢ်ခီမီန့ၣ် အဲၣ်ဒိးဝဲ အဝဲတဲဝဲပၠးဝဲယဲၢ်တစဲးမးနီၤ. การลงทุนในเมียนมาเป็นยังไง ให้คุณผู้ชมได้ดู ดูอย่างเดียวเลยค่ะ ดูจาก GDP หรือว่าการเติบโตทางเศรษฐกิจ ใช่ รู้เลยนะคะ 64 เกิดรัฐประหารปุ๊บติดลบเลยค่ะ ทันที 17.9% ก็นักลงทุนก็ถอนกันออกมานะคะ ค่ะ การเมืองไม่มั่นคงกระทบอยู่แล้ว ปี 65 ถัดมาเนี่ยยังติดลบอยู่แต่น้อยลงนะคะ 0.06% ก็ถอนกันมาเยอะแล้วแหละในปี 64 ต่อเนื่องมาในปี 66 ฟื้นขึ้นมาบ้าง 2.5 แต่ถ้าเทียบกับที่หายไปเนี่ยยังเทียบกันไม่ได้ สิ่งที่เกิดขึ้นนี้ทำให้เห็นว่าตัวเลข GDP ของเมียนมาเนี่ย คือมันไม่ค่อยเติบโตมากเท่าไหร่ ใช่ ทีนี้มรสุมที่เกิดขึ้นใน 3 ปีที่ผ่านมาทั้งเรื่องของค่าเงิน ใช่ค่ะ ทั้งเรื่องของเม็ดเงินการลงทุนนะคะ หลายปัจจัย เขาเจออะไรบ้าง โควิดเขาก็เจอเหมือนเรานะคุณชนะ เจอทั่วโลก เจอทั่วโลก เจอทุกคน ทุกประเทศ ใช่ค่ะ เจอการทำรัฐประหาร ปุ๊บก็เกิดการประท้วง ประท้วง รัฐบาลออกมาปราบปราม ประชาชนเสียชีวิตจำนวนมาก ขณะเดียวกัน အခီမီဒီးတဲဝဲလၢတၢ် 3 နံၣ်တီၢ်ပူၤ 3 နံၣ်တီၢ်ပူၤလၢကီၢ်ပယီၤဘၣ်ကွၢ်ဆၢၣ်မဲာ်ဝဲဒၣ်လၢ 2021 22 23 န့ၣ်မး အခီမီန့ၣ် အဝဲဒၣ်တဲဝဲဒၣ် COVID ဒ်ဝဲန့ၣ် ကီၢ်ဟီၣ်ချၢဒီဘ့ၣ်လီၤ ဘၣ်ကွၢ်ဆၢၣ်မဲာ် လၢခံလီၤဒီးသုးဟံးတၢ်စိတၢ်ကမီၤ သုးဟံးတၢ်စိတၢ်ကမီၤလီၤ ထံဖိကီၢ်ဖိဒ်န့ၣ် ခီမီန့ၣ် တတူၢ်လိာ်ဘၣ်လီၤထီဒါတၢ် နံၤလီၤန့ၣ် ပတဲလဲၣ် ဘျီန့ၣ်သုးအီၤဒ်န့ၣ်ဒီး ပတဲလဲၣ် လူၤဖီၣ်လူၤစၢၤဝဲဒၣ်ထံဖိကီၢ်ဖိ တဲလဲၣ် လၢခံလီၤန့ၣ် ကတၢၢ်ကဒါက့ၤလၢ တၢ်အ့ၣ်လိာ်ဝါလိာ် တၢ်မၤသံမၤဝီတၢ်ဒုးတၢ်ယၤမး ဒီးတဲဝဲဒ်န့ၣ်မးနီၤ. ก็มีการหลั่งไหลเข้ามาในประเทศไทยด้วย ใช่ค่ะ พยายามที่จะไม่ไปเกณฑ์ทหารนะ ชาติตะวันตกเข้ามาแทรกแซง นี่เป็นเรื่องของการเมืองภายใน แล้วก็มีคนเข้ามาเกี่ยวข้อง အခီမီဒီးကီၢ်ပယီၤတၢ်ဂ့ၢ်န့ၣ် ဘၣ်ဃးလၢဝဲဒၣ်ပှၤမုၢ်နုာ်သ့ၣ်တဖၣ်န့ၣ် ဒ်သိးလၢပယီၤ ဒ်သိးလၢပှၤထီဒါသုး ပှၤမုၢ်နုာ်တၢ်ယူးယီၣ်ခီၣ်န့ၣ် ပၢ်န့ၣ်ပှၤသ့ၣ်ညါကိးဂၤဒဲးလီၤမး. အဒိယသိးလၢ NUG န့ၣ် အိၣ်ထီၣ်န့ၣ် ခီဖျိလၢ Switzerland န့ၣ် အဝဲဒၣ်ဆီၣ်ထွဲဝဲဒၣ် NUG လီၤန့ၣ် အ Switzerland န့ၣ် ကမ့ၢ်တဲတၢ်ကတိၤလၢန့ၣ် ကဲဝဲဒၣ် NUG အသရၣ်မး, ခီမီကဲဝဲ NUG အ boss မး, အဝဲန့ၣ် ပတဲသ့လီၤမး, အဝဲန့ၣ် အဝဲတဲပၠးတၢ်ဂ့ၢ်သ့ၣ်တဖၣ်န့ၣ်မးနီၤ. ทั้งหมดนี้ส่งผลให้เศรษฐกิจเมียนมาเสียหายรุนแรงมากค่ะคุณผู้ชม ตรงนี้ทางประธาน အဃိန့ၣ် တၢ်ဂ့ၢ်ခဲလၢာ်ကၠီဘျီဒၣ်တဲဝဲဒၣ်လၢတၢ်သ့ၣ်တဖၣ်န့ၣ် ဒုးဘၣ်ဒိဝဲကီၢ်ပယီၤမုၢ်ကျိၤဝဲၤကွာ်မး, အဃိန့ၣ် တၢ်ဂ့ၢ်လၢသုသ့ၣ်ကတဲဝဲတနံၤညါ ကဘၣ်ဃးလၢဝဲဒၣ်လၢမုၢ်ကျိၤဝဲၤကွာ်တၢ်ဂ့ၢ်လီၤမးနီၤ. လၢဘၣ်ဃးလၢ GDP ခီမီထံကီၢ်တၢ်အမုၢ်ကျိၤဝဲၤကွာ် အတၢ်လဲၤထီၣ်လဲၤထီဒီး အတၢ်တလဲၤထီၣ်ထီဘၣ်န့ၣ်မး နီၣ်ဂံၢ်နီၣ်ဖီသ့ၣ်တဖၣ်မးနီၤ. สภาอุตสาหกรรมธุรกิจไทยเมียนมา คุณกฤษ อึ้งวิทูรสถิต ให้สัมภาษณ์กับทางฐานเศรษฐกิจ แล้วตัวเลขตรงนี้เนี่ยอยากจะให้คุณผู้ชมได้ดู น่าตกใจนะคะ เพราะว่าค่าเงินจ๊าดต่างๆ เนี่ยมันแน่นอนอยู่แล้ว มันไม่เป็นที่ต้องการ เพราะฉะนั้นการอ่อนค่าต่างๆ เนี่ยมันก็เลยร่วงดิ่งลงเป็นจำนวนมาก အဝဲန့ၣ်လၢ အဝဲဒၣ်လၢ 2021 န့ၣ် အဝဲန့ၣ် 1 dollar န့ၣ် အိၣ်ဝဲဒၣ်တမၢ 7 ပီၢ်တုၤလၢတမၢ 8 ပီၢ်မးနီၤ. ဘၣ်ဆၣ်သနာ်က့ခဲအံၤန့ၣ် 1 dollar န့ၣ် တုၤဝဲဒၣ်တုၤလၢ 3 မၢ 5 ပီၢ်တုၤလၢ 3 မၢ 6 ပီၢ်န့ၣ်မး ခဲခဲန့ၣ်. ဒီးအဝဲန့ၣ် ဒီးအ dollar န့ၣ် လီၤဝဲတပှၢ်တၢၢ်န့ၣ် ဖဲန့ၣ် ကွဲးလီၤဝဲတုၤလၢ 4 မၢ 6 ပီၢ်ညါမး, 1 dollar န့ၣ် 4 မၢ 6 ပီၢ်မးနီၤ. အဝဲန့ၣ် အခဲခဲန့ၣ် ဘၣ်ယၤန့ၣ် အခဲန့ၣ် ဘၣ်ယၤန့ၣ် ယနၢ်ဟူလၢပှၤတဲန့ၣ် ခဲန့ၣ် dollar န့ၣ် နမ့ၢ်လဲၤဝဲဒၣ်လၢ အဝဲဒၣ်လၢတၢ်ချၢဃံန့ၣ် တုၤလၢ 4 မၢဘျဲၣ်ညါမး သီဘၣ်ယၤန့ၣ် ปี 65 อย่างที่เห็นเนี่ยนะคะ ปี 65 1,700 ถึง 1,800 จ๊าดต่อดอลลาร์ ก็ตีประมาณ 28 ถึง 31 บาทต่อดอลลาร์ ถัดมาพอมีการปรับตัวก็ 4,600 ค่ะ ปัจจุบันเนี่ยอัตราแลกเปลี่ยนก็ยังอยู่ที่ประมาณ 3,500 ถึง 3,600 จ๊าดต่อดอลลาร์ อ่อน အခီပညီန့ၣ် လၢအပူၤကွံာ်န့ၣ် ဖဲ ခီပညီန့ၣ် လၢဖဲ အဝဲန့ၣ် ဖဲ 2021 န့ၣ် 1 dollar န့ၣ် အိၣ်တမၢ 7 ပီၢ်ကးလၢစ့ပယီၤ, ဒီးလၢခံလီၤဒီး တုၤမ့ၢ်တၢ်ပြူထီၣ်ပြီထီၣ်တၢ်ခးနၤခးယၤခး လိာ်သးနၤအံၤ ခီပညီန့ၣ် နၤအံၤလိာ်သးယၤအံၤလိာ်သး နၤဒုးလိာ်သးယၤဒုးလိာ်သးန့ၣ် အဝဲန့ၣ်စ့ပယီၤန့ၣ် အဝဲလီၤဝဲဒၣ်တုၤလၢ 1 dollar န့ၣ် 4 မၢ 6 ပီၢ်, ဘၣ်ဆၣ်သနာ်က့ခဲန့ၣ် စ့ dollar စ့ပယီၤန့ၣ် ဟဲက့ၤထီၣ်ကဒါတစဲးမး, ဟဲက့ၤထီၣ်ကဒါက့ၤလၢ 3 မၢ 5 ပီၢ်တုၤလၢ 3 မၢ 6 ပီၢ်မး ลงไปเนี่ยเยอะเลย 59 ถึง 61 บาทอะ ประมาณเกือบสองสามเท่านะคะ คุณกฤษยังบอกอีกว่าการลงทุนของไทย แล้วก็รวมถึงต่างชาติในเมียนมาในช่วงที่ผ่านมาค่ะ คุณผู้ชมคะ ถือว่ามีน้อยมากจริงๆ นะคะ 400 บริษัทของไทยเนี่ยคือถอนการลงทุนหมดนะ ไม่ว่าจะ အခီပညီန့ၣ် ယိၤကီၢ်လၢအလဲၤမၤ လၢလဲၤဘျၢလီၤဝဲစ့လၢ အလဲၤဘျၢလီၤဝဲဒၣ်စ့လၢကီၢ်ပယီၤလၢမၤဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ယိၤကီၢ်န့ၣ် တချုးလၢ ပယီၤသုးဟံၣ်တၢ်စိတၢ်ကမီၤဘၣ်န့ၣ်လၢ ခီပညီတချုးလၢ 2021 ဘၣ်န့ၣ် အဝဲဒၣ်ယိၤ အဝဲယိၤကီၢ်သထ့ဖးဒိၣ် အ company ဖးဒိၣ်န့ၣ် လၢလဲၤဘျၢလီၤဝဲလၢစ့လၢ ယိၤကီၢ်န့ၣ် ခဲလၢာ်ကၠီဖျီန့ၣ် အိၣ်ဝဲဒၣ်အ company မး ကိးလၢအ company န့ၣ် အိၣ်ဒၣ်ဖျၢၣ် 400 မး, အဖျၢၣ် 400 န့ၣ် ခဲကဲထုးထီၣ်က့ၤသး ဘူးကလၢာ်ဃၣ်ဃၣ်လံမး เป็นคนตัวเล็กตัวน้อย หรือว่า SME ต่างๆ ที่ไปลงทุนในเมียนมา แล้วตอนแรกเห็นโอกาสนะคะ จีนและไทยมีการขยายการลงทุนนะคะ แต่ว่ามีน้อยมากจริงๆ โดยเฉพาะการลงทุนในสินค้าพื้นฐานอย่างเช่นเกษตร တၢ်တခါအံၤဘၣ် ประมง consumer product เนี่ยยังพอไปได้ และที่รัฐบาลเมียนมาให้การส่งเสริมและอำนวยความสะดวกเป็นพิเศษในเวลานี้เนี่ย คืออุตสาหกรรมยาและเวชภัณฑ์ พอข้างในเกิดปัญหา ခဲခဲအီၤဒုး တဲဝဲဒၣ် အါတက့ၢ်လၢပယီၤပဒိၣ်အီၤဒုးန့ၣ် ပယီၤသုးပဒိၣ်အီၤဒုးန့ၣ် ခီမီအဲၣ်ဒိးလၢပှၤကလဲၤမၤဝဲဒၣ်မုၢ်ကျိၤဝဲၤကွာ် အါတက့ၢ်လၢ ခီမီန့ၣ်လၢ လၢယသးလၢ အ factory သ့ၣ်တဖၣ်မးနီၤ, ဒီးမ့ၢ်လီၤန့ၣ်လၢ ကသံၣ်ကသီသ့ၣ် ခီမီန့ၣ် ခီမီတၢ်လၢလိၣ်ဘၣ်လၢအဆိအချ့သ့ၣ်တဖၣ်မး အဲၣ်ဒိးတဲဝဲန့ၣ်မးနီၤ ต้องใช้ยาและเวชภัณฑ์ เป็นสิ่งต่อการดำรงชีวิตนะคะ แต่จากสถานการณ์ ณ ตอนนี้ทำให้นักลงทุนถอนตัวมากกว่าเข้าไปลงทุน การเมืองมันไม่นิ่งนะคะ แต่ประเทศไทยเราเนี่ยโชคดีนะคะ เพราะเราจะไม่มีรัฐประหารกันอีกต่อไปแล้ว หวังว่า รายได้หลักเมียนมาบ้าง เขามีเงินจากอะไรนะคะ ที่ผ่านมา น้ำมัน อัญมณี หินหยก แร่ธาตุ ก็เอาของ အဝဲန့ၣ် ကီၢ်ပယီၤန့ၣ် တၢ်ဟဲနုာ် ခီမီလၢထံကီၢ်ဒီတဘ့ၣ်န့ၣ် ဒွးလၢကီၢ်ပယီၤဒီတဘ့ၣ်န့ၣ် တၢ်ဟဲနုာ်သ့ၣ်တဖၣ်န့ၣ် အိၣ်ဝဲဒၣ် တၢ်ဟဲနုာ်သ့ၣ်တဖၣ်န့ၣ် ယသးလၢ ဆါဝဲတၢ်ထူးတၢ်တီၤ ဟီၣ်ခိၣ်တၢ်ထူးတၢ်တီၤ ယသးလၢမ့ၢ်ဂ့ၤမးနီၤ, ယသးလၢမ့ၢ်ဂ့ၤ ယသးလၢလါလၢဂီၤ မ့ၢ်ဂ့ၤ အဝဲန့ၣ် တၢ်လဲၤတိၢ်ဘီထူ အဝဲဒၣ် ပှၤသ့ၣ်တဖၣ်မး ခီမီလၢပယီၤဆါဝဲသ့ၣ်တဖၣ်န့ၣ် အဝဲန့ၣ်ကဲဝဲဒၣ်လၢ တၢ်ဟဲနုာ်ခိၣ်သ့ၣ်လီၤမး တဲဝဲ ของที่มีอยู่เดิมเนี่ยขายออกไปนะคะ สินค้าเกษตรพื้นฐานยังไม่ได้แปรรูป ก็ไม่ได้เพิ่ม value เข้าไป สินค้าประมงแล้วก็การท่องเที่ยว ดูจริงๆ เนี่ย บางส่วนเนี่ยคล้ายกับอุตสาหกรรมโลกเก่าของไทยนี่แหละ เราก็ทำคล้ายๆ เขา เราต้องปรับตัวนะคะ ประเทศที่สามารถค้าชายแดนกับเมียนมาได้เนี่ย ก็จะมีติดกัน พรมแดน ติดกัน ฝั่งลาว အခီမီဒီးအဝဲတၢ်ဖိတၢ်လံၤသ့ၣ်တဖၣ်န့ၣ် ဆါဝဲလၢယိၤကီၢ် ဆါဝဲလၢတရူးကီၢ်ဒီးဆါဝဲဒၣ်လၢ ကီၢ်လၤသူကီၢ်မးနီၤ အဝဲဒၣ်အတဲဝဲဒ်န့ၣ်မးနီၤ ของลาวไทย ข้างบนทางจีน แล้วก็ฝั่งนั้นของอินเดียนะคะ การลงทุนในเมียนมาเนี่ยมีเยอะเลยนะคะ คุณผู้ชมคะ เดิม 400 ราย ตอนนี้เหลือ 150 အဝဲန့ၣ်လၢပယီၤကီၢ်န့ၣ် ယိၤန့ၣ် လဲၤဘျၢလီၤဝဲက့ၤန့ၣ် company ဖျၢၣ် အဖျၢၣ် 400 ဒီးထုးထီၣ်ဝဲအသးန့ၣ် ခဲခဲအံၤ အိၣ်ဒံးအ company အဖျၢၣ် 150 ဒံးမးနီၤ လၢပယီၤကီၢ်န့ၣ် လၢ အဝဲ company လၢအဝဲထုးထီၣ်သးတန့ၢ်ဘၣ်သ့ၣ်န့ၣ် company လၢအဒိၣ်သ့ၣ်တဖၣ်န့ၣ် ကိးဝဲသးလၢ ပီထီ အဝဲန့ၣ် ပှၤဆါသိသ့ၣ်တဖၣ် သိ company မ့ၢ်ဂ့ၤလၢ အဝဲ ကၢ်သိးလၢ ခရၢၣ် CP, SCG ကိးဝဲဒၣ် ခရၢၣ် CP ဘၣ်ဃးလၢစဲးဖီခၣ်မ့ၢ်နီၤ စဲးဖီခၣ် SCG ဒ်ယတသ့ၣ်ညါဘၣ် အထီယၤလဲၣ်သ့ၣ်ညါဘၣ် အဒီး company လၢဖးဒိၣ်ယၤသိးလၢကိး Italian Thai န့ၣ် ဘၣ်ဃးလၢတၢ်သူၣ်ထီၣ်ဘှီထီၣ်တပၤဝဲန့ၣ် ယသ့ၣ်ညါ မ့ၢ်လီၤန့ၣ် ကိးဝဲဒၣ်လၢ အိၣ်မတကျိးန့ၣ် ယတသ့ၣ်ညါယဲၢ်ဘၣ် အကဲမနုၤဒ်လဲၣ် ကနၣ်လၢတဲဝဲကီးမ့ၢ်နီၤ นี่ยังอดทนนะ อีก 150 อะ คือไม่ใช่ว่าอดทนเพราะว่าอะไรนะ กลับตัวไม่ได้ ลงทุนไปแล้ว ตั้งฐานไปแล้ว ก็ต้องเดินหน้าต่อ ก็ต้องเดินหน้าต่อไป ผู้ที่ถอนตัวออกมาส่วนใหญ่เป็นผู้ประกอบการรายย่อยทั้งนั้นนะคะ ส่วนผู้ประกอบการรายใหญ่ที่ไปลงทุนไว้แล้ว แล้วถอนตัวออกมาไม่ได้ ปตท. CP ค่ะ SCG อิตาเลียนไทย อมตะกรุ๊ป เขาก็อยากถอนนะ ถอนไม่ได้ แต่ว่า တၢ်လၢအမတကျိးန့ၣ် ကဲဝဲဒၣ် company မံၤမ့ၢ်နီၤ company သ့ၣ်တဖၣ်န့ၣ် အမံၤန့ၣ် company ဖးဒိၣ်ထီၣ်န့ၣ် ပျးမ့ၢ်န့ၣ် company ဖးဒိၣ်ဒိၣ်န့ၣ် အဝဲဒၣ်ထုးထီၣ်သးတန့ၢ်ဘၣ် အဝဲဘိးတၢ်လၢပယီၤကီၢ်လီၤ ခီဖျိအဝဲဘျၢလီၤစ့အါတလၢမး ဒီးထံကီၢ်လၢအဝဲလဲၤဘျၢလီၤစ့လၢကီၢ်ပယီၤန့ၣ် အိၣ်ဝဲဒၣ် Singapore, တရူး, ဟီၣ်ကိ မ့ၢ်ဘျီန့ၣ် အိၣ်ဝဲဒၣ် British မ့ၢ်လီၤန့ၣ် ယိၤ ဘျီလၢထံကီၢ်လၢအဂၤသ့ၣ်တဖၣ်မ့ၢ်နီၤ ต้องบอกยอมรับจริงๆว่าการลงทุนในเมียนมาเนี่ย นักธุรกิจต้องยอมรับนะคะว่าถ้าหากไปเดี่ยวๆ ไปแบบมันต้องมีเส้นสาย คำว่าเดี่ยวในที่นี้คือ นักลงทุนล้วนๆเลย เพียวๆ ก็มีแหละ แต่ว่ามันก็ต้อง เขาเรียกว่าถ้าหากจะไป local ต้อง think local ใช่ connection local แล้วที่ฉันเคยคุยอ่ะ คุณวาสินี อีกหนึ่งท่านที่เป็นนักธุรกิจที่ไปทำเหมือง အခီမီန့ၣ် ဒီးတဲပှၤလၢလဲၤဘျၢလီၤစ့လၢပယီၤကီၢ်သ့ၣ်တဖၣ်န့ၣ် ဖးနးညါမး ဘၣ်လဲၤဘၣ်တဲသကိးဒီးပယီၤသုးယဲ ဘၣ်တဲသကိးဒီးပှၤ ပူထီၣ်လီတၢ် ပှၤဖီၣ်တၢ်စုကဝဲၤယဲ ခီမီန့ၣ် တဲဝဲတဘျုးခါညါခီမီန့ၣ် ပှၤတဂၤလၢ်လၢ်လၢ ကလဲၤဘျၢလီၤစ့လၢပယီၤကီၢ်န့ၣ် ခီမီကဘၣ်သ့ၣ်ညါဝဲတၢ်ဆူၣ်တၢ်အမျးမ့ၢ်လီၤန့ၣ် ကဘၣ်မ့ၢ်ပှၤတဂၤလၢ အသးကဘၣ်ဆူၣ်မး မ့ၢ်ဆူၣ်ဒီးဝံၤလီၤ မ့ၢ်မျးဒီးဝံၤ အလဲၤတဲဝဲန့ၣ်မးနီၤ ในแถบในประเทศเมียนมาเนี่ย เป็นข้อมูลเชิงลึกเลยนะคะ ก็คือต้องคุยเจรจาเยอะทั้งฝ่ายรัฐบาล กองทัพตามแนวพรมแดน เพราะเขามีหลายชาติพันธุ์ต้องคุยทั้งหมด เพราะฉะนั้นก่อนที่คุณจะไปลงทุนในประเทศที่มีความไม่มั่นคงทางด้านการเมือง หรือในลักษณะที่อาจจะสามารถปรับเปลี่ยนนโยบายได้ตลอดเวลาเนี่ย คุณต้องยอมรับความเสี่ยง ใช่ เพราะฉะนั้นนี่เป็นส่วนหนึ่งละว่าต้องรับความเสี่ยงนะคะ ส่วนการลงทุนของต่างชาติหรือว่า foreign direct investment ที่ไปลงทุนในเมียนมา ห้าอันดับแรกเลย สิงคโปร์ အဝဲကီၢ်ယဲၢ်ဘ့ၣ်လၢလဲၤဘျၢလီၤစ့အါကတၢၢ်လၢ ပယီၤကီၢ်မးလၢတၢ်မၤမုၢ်ကျိၤဝဲၤကွာ်ကီၢ်မးနီၤ 304 โครงการ นี่เขาก็จะมีพวกแบบว่า fund หรือว่ากองทุนต่างๆ ไปแสวงหากำไร แสวงหาผลประโยชน์ จีนก็เช่นเดียวกันนะคะ จีนนี่เยอะนะ แต่ว่าโครงการเยอะก็จริง แต่ว่าเงินลงทุนอาจจะน้อยกว่า အဝဲ โครงการ န့ၣ် အဲၣ်ဒိးတဲ project တခါတခါတခါမးနီၤ project တခါတခါန့ၣ် အဝဲထံကီၢ်တဘ့ၣ်န့ၣ် အယီၤ Singapore န့ၣ် project အိၣ်ဝဲ 304 ခါ မ့မ့ၢ်တရူးန့ၣ် အ project အိၣ်ဝဲဒၣ် 528 ခါမးနီၤ ယသး Hong Kong န့ၣ် project အိၣ်ဝဲဒၣ် 258 ခါမးနီၤ အဝဲဒၣ် လၢတဲဝဲဒၣ်မတၤလဲၣ် ရၣ် စဟရၣ်နစၤ ကၢ်သိးအဝဲ England စရၣ်အခီၣ် ယကနၣ်ကတဲဝဲလဲၣ်ကမးနီၤ ကတဲလၢခံ ประมาณ 18,000 นะ 18,794 ล้านดอลลาร์สหรัฐ ถัดมาก็เป็นฮ่องกงค่ะ 258 โครงการ เงินลงทุนก็ประมาณ 9,872 ล้านดอลลาร์สหรัฐ สหราชอาณาจักร 68 โครงการ มีประมาณสัก 6,300 ล้านดอลลาร์สหรัฐนะคะ ส่วนไทยค่ะ สหราชอาณาจักรန့ၣ် ကဲ England မး British မးနီၤ မ့ၢ်ဘျီန့ၣ် ယိၤဟီန့ၣ်န့ၣ် အိၣ်ဝဲဒၣ် အ project ဝဲ 104 ခါမးနီၤ เป็นอันดับ 5 นะคะ เงินลงทุนประมาณสัก 4,429 ล้านดอลลาร์สหรัฐ 104 โครงการด้วยกัน รวมทั้งหมด 48 ประเทศ အခီမီန့ၣ် ကီၢ်ပယီၤန့ၣ် တချုးလၢပယီၤသုးဟံးတၢ်စိတၢ်ကမီၤန့ၣ် ပှၤလၢဘျၢလီၤစ့န့ၣ် ပှၤလဲၤဘျၢလီၤစ့န့ၣ် ထံကီၢ်ခဲလၢာ်ကၠီဖျီန့ၣ် 48 ဘ့ၣ်မးနီၤ မ့ၢ်လီၤန့ၣ် project န့ၣ် အိၣ်ဝဲဒၣ် 1,956 ခါမးနီၤ 1,956 โครงการ เงินลงทุนอยู่ที่เมียนมา 76,000 ล้านดอลลาร์สหรัฐ အဝဲန့ၣ် 76,000 အကကွဲၢ် 76,000 dollar မး လၢစ့ dollar လီၤလၢန့ၣ်မး นะ บวกอีกเล็กน้อย นี่เป็นตัวเลขที่แสดงให้เห็นว่าถ้าหาก สถานการณ์ ไม่นิ่งข้างในเนี่ย การลงทุนจะไม่มา แล้วมีปัญหาเรื่องความเชื่อมั่นของนัก အခီမီဒီးတဲဝဲထံကီၢ်တဘ့ၣ်လၢတၢ်ဂၢၢ်တၢ်ကျၢၤမ့ၢ်တအိၣ်ဘၣ်န့ၣ် ပှၤလဲၤဘျၢလီၤစ့ တအိၣ်ဘၣ်ဒီးပှၤလၢကလဲၤတူၢ်လၢာ်လီၤစ့နာ်က့န့ၣ် တအိၣ်ဘၣ်မး ခီမီ ပှၤကလဲၤမၤအီၣ်မုၢ်ကျိၤဝဲၤကွာ်န့ၣ် ခီမီတၢ်ဘံၣ်တၢ်ဘၢတၢ်ဂၢၢ်တၢ်ကျၢၤမ့ၢ်တအိၣ်ဘၣ်န့ၣ် ပှၤတလဲၤမၤအီၤဘၣ်ဒီးတဲဝဲ นักลงทุนด้วย FDI หรือว่า Foreign Direct Investment ของเมียนมาเนี่ยนะคะ เคยสูงขึ้นไปถึง 10,000 ล้านดอลลาร์สหรัฐในปี 58 กับ 59 โอ้ ตอนนี้ลดมาเนี่ยเกินครึ่ง ใช่ အခီမီန့ၣ်လၢတချုးလၢပယီၤသုးက့တၢ်စိတၢ်ကမီၤအခါန့ၣ် ပယီၤကီၢ်န့ၣ် လဲၤထီၣ်လဲၤထီန့ၣ် ခီမီန့ၣ် အတၢ်ဟဲနုာ်န့ၣ် ခီမီန့ၣ်လၢကိးဝဲဒၣ်လၢ အတၢ်ဟဲနုာ်ကဲဝဲဒၣ်လၢ positive န့ၣ် အအိၣ်တုၤလၢအဝဲအကကွဲၢ်တကလးအံၤမး လၢ dollar န့ၣ် ဖဲ ပတဲမးလၢ 2019 2020 န့ၣ်မးနီၤ ใช่ หายไปนะคะ แล้วก็อุตสาหกรรมที่สูงสุดเลยเนี่ยนะคะ ก็อุตสาหกรรมที่เคยลงทุนสูงสุด หลังรัฐประหารก็เหลือ 2,500 ล้าน ซึ่งปกติสัดส่วน FDI เมียนมาเนี่ยมีถึง 70% เลยนะคะ ก็จะเป็นการลงทุนในด้านของน้ำมัน รองลงมาก็จะเป็นอุตสาหกรรมการผลิตไปตั้งฐานไว้ มีบริษัทน้ำมันรายใหญ่ของโลกที่ไปลงทุนในเมียนมานะคะ ก็จะมีของฝรั่งเศส အဒိယသိးလၢပူၤကွံာ်န့ၣ် ပှၤလၢ အ company ဖးဒိၣ်လၢလဲၤဘျၢလီၤစ့လၢပယီၤကီၢ်ယသိးလီၤဆီလၢသိယါန့ၣ် ကိးဒၣ် Chevron ဒီးအဝဲဒၣ် Pasco မ့ၢ်ဂ့ၤ ယသိးလၢ Florida မ့ၢ်ဂ့ၤ အဝဲန့ၣ်ဟဲဝဲဒၣ်လၢ French မး အဃိန့ၣ် French န့ၣ် ဘၣ်ဃးလၢသိတပၤန့ၣ် လဲၤဘျၢလီၤစ့ဖးအါညါမး ကိးလီၤ နာ်က့ခဲအံၤထုးထီၣ်က့ၤသးတနီၤလံမး အမ့ၢ်တထုးထီၣ်သးမနာ်က့န့ၣ် အဝဲဆီတလဲက့ၤသးလၢပှၤဂၤမးန့ၣ် World Thalia ใช่ไหมคะ POSCO เกาหลีใต้ แล้วก็ Chevron สหรัฐด้วย FDI จากเวียดนามมา အဝဲန့ၣ်ကွဲးလီၤန့ၣ် Florida န့ၣ် အဝဲကဲဝဲဒၣ်လၢ French, POSCO န့ၣ် ဝဲဒၣ်လၢ South Korea မ့မ့ၢ်လၢ Chevron န့ၣ် အဝဲကဲဝဲဒၣ်လၢ အဝဲ America မးနီၤ ဝဲဒၣ်သိ company ဖးဒိၣ်ဒိၣ်လဲၤဘျၢလီၤ ခဲခဲဒ် ပကတဲမးလၢအပတုာ်သးဒ်တပတုာ်သးယ့ၢ်ဘၣ်နာ်က့ဒ်န့ၣ် အဝဲမၤလီၤစှၤက့ၤဝဲမး มาเลย์ บรูไน ตอนนี้ไม่มีแล้วนะคะ ไปหมดแล้ว แล้ว မ့ၢ်ထံကီၢ်လၢဆံးဆံးထီၣ်ဒ် ပှၤလၢအလဲၤဘျၢလီၤစ့လၢ စ့စှၤသ့ၣ်တဖၣ်ဒီးဟးထီၣ်ဝံၤလၢာ်န့ၣ်မး ဒ်သိး Malaysia မ့ၢ်ဂ့ၤ Brunei မ့ၢ်ဂ့ၤ အဝဲ company လၢဆံးဆံးထီၣ်န့ၣ် ဟးထီၣ်လံမး ခီမးအိၣ်မူတသ့ဘၣ် စ့စှၤ ก็จากสิงคโปร์และไทยก็หายไปครึ่งหนึ่ง ไปหมดแล้ว คือกลับประเทศไปหมดแล้ว เวียดนามกลับไปประเทศตัวเอง มาเลเซีย အဃိန့ၣ် ထံကီၢ်အါတက့ၢ်ဟးထီၣ်က့ၤကွ့ၢ်ကွ့ၢ်လီၤမး ပှၤခီဖျိတၢ်ဂၢၢ်တၢ်ကျၢၤတအိၣ်ဘၣ် ခီဖျိလၢပှၤအ့ၣ်လိာ်ဝါလိာ်သးအဃိန့ၣ် ပှၤလၢအလဲၤဘျၢလီၤစ့ဘၣ်န့ၣ် ဟးထီၣ်ဝံၤ ဒ်သိး Malaysia သ့ၣ်ဟးထီၣ်ကွံာ် Vietnam နာ်က့ ဟးထီၣ်ကွံာ် ယိၤနာ်က့န့ၣ် ဟးထီၣ်ကွံာ်ဖးအါလံမး กลับไปตัวเอง บรูไนกลับไปตัวเองหมดแล้วนะคะ ส่วนมูลค่าการค้าต่างๆ ที่คุณผู้ชมเห็นอยู่นี้ก็แสดงให้เห็นนะคะว่าหลังจากที่เกิดปัญหาภายในก็เริ่มที่จะลดการค้าการขายระหว่างกันด้วย ก็ต้องยอมรับว่าหลังจากที่เกิดรัฐประหารเนี่ย ชื่อของเมียนมาเนี่ยหายไปจากเวทีโลกนะ ใช่ การเชิญต่างๆ หรือว่าการไปประชุมต่างๆ รวมถึงตัวเมียนมาเองในการมาประชุมกับภูมิภาคก็น้อยลง ซึ่งตรงนี้ประเทศไทยเองก็ถูกจับตาบทบาทตรงนี้เหมือนกันนะคะ ว่าในขณะที่ประชาคมโลกเนี่ยพยายามจะ sanction หรือว่ากดดันให้เมียนมากลับสู่ความเป็นประชาธิปไตยและเลือกตั้งเสีย ประเทศไทยวางบทบาทอย่างไรต่อสถานการณ์ ณ ขณะนี้ อันนี้ก็สำคัญ เพื่อนบ้านด้วย ใช่ นะคะ แล้วก็ใน အဝဲန့ၣ် ဘၣ်ဃးလၢ ခီမီတၢ်တဲလၢယိၤအီၤဒီး ဝဲအိၣ်ဘူးဒီးပယီၤကီၢ်ယါန့ၣ် အဝဲသ့ၣ်အီၤန့ၣ် ကကဲဝဲဒၣ် key player တခံ ဒ်သိးလၢပှၤရဲၣ်တၢ်ကျဲၤတၢ်တဖုလၢအရ့ဒိၣ်ယ့ၢ်လီၤမး လၢကီၢ်ပယီၤအတၢ်အိၣ်သးအဖီခိၣ်ဒ်သိးခဲဂ့ၤထီၣ်မ့ၢ်ဂ့ၤမး အဝဲတဲပျးဝဲတၢ်ဂ့ၢ်သ့ၣ်တဖၣ်န့ၣ်မး နာ်က့တၢ်လၢအတဲခီန့ၣ် မ့ၢ်တၢ်ရ့ဒိၣ်လၢဘၣ်ဃးဝဲလၢယီၤမနုၤလီၤ ဘၣ်ဃးဝဲဒၣ်လၢကီၢ်ပယီၤတၢ်ဟဲနုာ်မးနီၤ တၢ်ဟဲနုာ်သ့ၣ်တဖၣ်န့ၣ် ခီမီန့ၣ် အတဂ့ၤထီၣ်ဒံးဘၣ်မး ကဲတၢ်အိၣ်သးန့ၣ် အတဂ့ၤထီၣ်ဒံးဘၣ်မးနီၤ အဝဲန့ၣ် ဘၣ်ဃးလၢကီၢ်ပယီၤတၢ်ဟဲသးန့ၣ် တဂ့ၤထီၣ်ဒံးဘၣ် ဘၣ်ဃးလၢမုၢ်ကျိၤဝဲၤကွာ်န့ၣ် နာ်က့ဒီး အကိးညါန့ၢ်ဒံးလၢ 2021 ဒီး ခဲခဲဒီးတၢ်ဂ့ၤထီၣ်လံမး နာ်က့ဒီးန့ၣ် ပကလဲၤကွၢ်ကဒီးလၢသီတခါဒီး အဝဲအံၤန့ၣ် နမ့ၢ်ကွၢ်လၢ နကွၢ်က့ၤလၢ ပယီၤတၢ်ကွဲးအီၤန့ၣ် ဝဲလၢပယီၤပဒိၣ်တၢ်ကွဲးန့ၣ် တၢ်ကွဲးန့ၣ်တဘျုးခါညါမး တၢ်ကွဲးတဘျုးခါဘၣ်ဆၣ်သနာ်က့န့ၣ် အဝဲဒၣ်ပတဲလဲၣ် အတကွၢ်လိာ်သးလဲၣ်ကိၢ်ဘၣ် ဒီးပယီၤတၢ်ဟဲနုာ်ဝဲဒၣ်လၢ မ့ၢ်တနံၣ်မးနီၤ 2010 တၢ်လၢပှၤကိးဝဲဒၣ်လၢတၢ်လၢကျိၣ်စ့န့ၣ် အဝဲဒၣ်ဟံးဝဲဒၣ်လၢအနံၣ်န့ၣ် လီၤဆီဒၣ်တၢ်လၢ ခီမီတနံၣ်တနံၣ်တီၢ်ပူၤန့ၣ် ခီမီလၢအပူၤကွံာ် 11 လါမး ကိးဝဲဒၣ်လၢ လါအ့ဖြ့ၣ်တုၤလၢလါ March မးနီၤ 2023 ဒီး 24 အဃိန့ၣ် တၢ်လၢစ့န့ၣ် ပှၤနာ်တလၢဝဲဒၣ်အနံၣ်မး ဒ်သိးကၠိန့ၣ် ကၠိထီၣ်န့ၣ် တၢ်လၢကၠိနာ်က့န့ၣ် အထီၣ်နာ်က့န့ၣ် အဝဲန့ၢ်ဃုာ်န့ၣ် အဝဲနံၣ်လၢအဂၤတနံၣ်ညါန့ၣ် 2024 န့ၣ် ကီၢ်ပယီၤတၢ်ဟဲနုာ်န့ၣ် အဝဲဘၣ်ဃးတဲက့ၤဝဲလၢထံဆၢကီၢ်ဆၢတၢ်ဂ့ၢ်န့ၣ် ကီၢ်ပယီၤတၢ်ဟဲနုာ်န့ၣ်ဒီး ကီၢ်ပယီၤတၢ်ဂ့ၢ်န့ၣ်မးနီၤ အဝဲတဲလၢ အတၢ်ဟဲနုာ်န့ၣ် အိၣ်ဒံး ဘၣ်ဆၣ်သနာ်က့ဒီး တၢ်ဟဲနုာ်န့ၣ် လီၤစှၤမးဒီးဝဲဒၣ် အဝဲဒၣ် တၢ်ဟဲနုာ်န့ၣ် လီၤစှၤဖးဒိၣ်ညါ ဘၣ်မနုၤဃိလဲၣ် လၢအပူၤကွံာ်န့ၣ် ပတဲလဲၣ် လၢအပူၤကွံာ်န့ၣ် အိၣ်ဒီဒူၣ်မး လၢအပူၤကွံာ်န့ၣ် ယဲသိးတဲဝဲဒၣ်လၢ platform 4.9 billion မး လၢအပူၤကွံာ်န့ၣ် တၢ်ဟဲနုာ်န့ၣ် အိၣ်ဒၣ်လၢ လွံၢ်ကဘီမး နာ်က့ခဲန့ၣ် အတၢ်န့ၣ် လွံၢ်ကဘီတအိၣ်လၢၤဘၣ်. ခဲခဲန့ၣ် တနံၣ်ညါန့ၣ် အတၢ်ဟဲနုာ်န့ၣ် လၢထံဆၢကီၢ်ဆၢသ့ၣ်တဖၣ် လီၤဆီဒၣ်လၢယိၤဒီးပယီၤကီၢ်ကီၢ်ဆၢန့ၣ် လၢအပူၤကွံာ်န့ၣ် တၢ်ဟဲနုာ်အိၣ်ဒၣ်လၢလွံၢ်ကဘီ, နာ်က့န့ၣ် ဖဲ 2023 ဒီး 24 န့ၣ် အတၢ်ဟဲနုာ်အိၣ်က့ၤက့ၤဝဲဒၣ်ဖဲ ကကွဲၢ် 857 ကကွဲၢ်လီၤမးနီၤ လၢ dollar န့ၣ်မးနီၤ. လၢအပူၤကွံာ်န့ၣ် တၢ်ဟဲနုာ်အိၣ်ဝဲဒၣ် အကကွဲၢ်လွံၢ်ကဘီမးနီၤ. အဃိန့ၣ်ဒီး လၢအဟ့ၣ်ဝဲဒိဝဲန့ၣ် ကွဲးလီၤဝဲဒၣ်န့ၣ် လီၤဆီဒၣ်တၢ်လၢအဝဲဟ့ၣ်ဝဲဒၣ်ဒီး အဝဲတၢ်ဟဲနုာ်လၢကီၢ်ဆၢတတီၤတတီၤတတီၤမးနီၤ. တတီၤတတီၤန့ၣ် အဝဲဒၣ် အဝဲန့ၣ် တၢ်ဟဲနုာ်န့ၣ် တဲဝဲလၢ record မးနီၤ လၢတၢ်မၤနီၣ်မၤဃါအပူၤန့ၣ် အဝဲန့ၣ်ဒုးလၢအပူၤကွံာ်န့ၣ် လွံၢ်ကဘီ ဘၣ်ဆၣ်သနာ်က့ခဲခဲန့ၣ် လၢတနံၣ်ညါလၢ လါ March တုၤလၢ လါ April တုၤလၢလါ March 2023 24 န့ၣ် အိၣ်က့ၤဒၣ်တၢ် 857 အဝဲကကွဲၢ်လီၤမးနီၤ. အဃိန့ၣ်ဒီးလၢတၢ်ဟဲနုာ်ဖီခိၣ်ဃီဒုန့ၣ် တၢ်ဟဲနုာ်အါကတၢၢ်န့ၣ် လၢ 2023 လွံၢ်န့ၣ် အိၣ်ဒၣ်ထံခံတၢ်ဟဲနုာ်, အဝဲယိၤကီၢ်ဒီးပယီၤကီၢ်ကီၢ်ဆၢထံခံန့ၣ် တၢ်ဟဲနုာ်န့ၣ် အါကတၢၢ်လီၤတဲဝဲဒၣ်, တၢ်ဟဲနုာ်လီၤတဲဝဲဒၣ်အါကတၢၢ်လီၤမးဝဲန့ၣ်, တၢ်ဟဲနုာ်ဝဲဒၣ်လၢ အတၢ်ဟဲနုာ်ဝဲဒၣ်လၢ အခီၣ်ယကဖးလီၤတံၢ်ယဲကွဲးယဲလဲၣ်, ယပတဲန့ၣ် ကမၣ်ယဲဝံသးစူၤ, အတၢ်လီၤစှၤဝဲဒၣ် အတၢ်လီၤစှၤလၢအပူၤကွံာ်န့ၣ် အိၣ်ဝဲဒၣ်လွံၢ်ကဘီဒီး တနံၣ်ညါအတၢ်လီၤစှၤဝဲဒၣ်လၢ ကကွဲၢ် 857 ကကွဲၢ်မးနီၤ. ဒီးလၢမ့မ့ၢ်လၢထံခံအီၤဒုန့ၣ် တနံၣ်ညါအီၤန့ၣ် အတၢ်ဟဲနုာ်အိၣ်ဝဲဒၣ် အဝဲ 2.5 billion မးခီန့ၣ်, ကနဲထံခံ ထံခံဒီး ကၠီမုၢ်ဒု ထံခံဒီး အဝဲထံခံ အကီၢ်ဆၢတတီၤန့ၣ် တနံၣ်ညါ ထံခံန့ၣ် တဲဝဲတၢ်ဟဲနုာ်အါကတၢၢ်လီၤမးနီၤ, လၢအဝဲ 11 လါတီၢ်ပူၤန့ၣ် ဟဲနုာ်ဝဲဒၣ်ခံကဘီ dollar မး လၢထံခံန့ၣ်, အဝဲန့ၣ်ထံခံန့ၣ် ပှၤကသ့ၣ်ညါလီၤတဝဲၢ်မးနီၤ, ထံခံဝဲန့ၣ် အိၣ်ဝဲဒၣ်လၢ အဝဲဒၣ်ထံခံဒုတခါတကးယဲၢ်ဘၣ် ကွဲးဝဲဒၣ်လၢကၠီပျီယဲၢ်န့ၣ်မး, ကွဲးဒၣ်လၢကၠီပျီန့ၣ် ဘၣ်ဃးလၢ အတၢ်ဟဲနုာ်လၢကၠီပျီဖဲန့ၣ် Myanmar cross border trade with Burma ခီမီ ထၣ်ခံလ့ၣ် မြဝတီ ကီၢ်သီ အဝဲဒၣ် မြဲယဲ အဝဲထံခံဒီးကီၢ်သီနီၤ, all of the ထံခံ border အဝဲန့ၣ် မ့ၢ်လီၤအဝဲန့ၣ် ခီမီတၢ်ဟဲနုာ်ခဲလၢာ်ကၠီလီၤ မ့ၢ်ထိၣ်သတြီၤဝဲဒၣ်ထံခံန့ၣ်အါကတၢၢ်လီၤမးနီၤ. ဒီးတၢ်ဟဲနုာ်သ့ၣ်တဖၣ်အလုၢ်အပှ့ၤန့ၣ် ပတဲလဲၣ် အိၣ်တုၤဝဲဒၣ်လၢ တကဘီ, ဒီးမ့မ့ၢ်လၢထဲလၢ မ့မ့ၢ်ထဲ ရမတံ ရမတံန့ၣ် ရမတံဝဲဒၣ်မဲၢ်ဆီးကျဲန့ၣ်မးနီၤ, မဲၢ်ဆီးကျဲန့ၣ် တၢ်ဟဲနုာ်အိၣ်ဝဲဒၣ် ကကွဲၢ် 150 လၢ dollar, ဒီးမ့မ့ၢ်လၢထၣ်ခံလ့ၣ်န့ၣ် တၢ်ဟဲနုာ်အိၣ်ဝဲဒၣ် 132 ကကွဲၢ်လၢ dollar, ဒီးလၢကိးဝဲဒၣ်လၢ မြဲန့ၣ် မြဲန့ၣ် ဆိကမိၣ် မြဲန့ၣ် ဆိကမိၣ်ဒီး မြဲန့ၣ်အိၣ်ဘူးဝဲဒၣ်လၢတဝဲၢ်လၢပာ်မးနီၤ, အဝဲ 199 ကကွဲၢ်လၢ dollar, မ့မ့ၢ်လၢကီၢ်သီအီၤန့ၣ် တၢ်ဟဲနုာ်အိၣ်ဝဲဒၣ် 21 ကကွဲၢ်မးနီၤ, အဝဲန့ၣ်တၢ်ဟဲနုာ် ဘၣ်ဃးလၢထံဆၢကီၢ်ဆၢလၢ ယိၤကီၢ်တပၤလီၤ အဂၤတပာ်ဒံးဘၣ်မးနီၤ, ထဲယိၤကီၢ်တခါလီၤ India မ့ၢ်ဂ့ၤ Bangladesh မ့ၢ်ဂ့ၤ တရူးမ့ၢ်ဂ့ၤ တပာ်ဒံးဘၣ်မး, တၢ်အဝဲ တၢ်တခါအဝဲတဲဖျါထဲယိၤကီၢ်တခါလီၤ. အဃိန့ၣ် နာ်က့န့ၣ် တနံၣ်ညါအီၤဒုတမံၤတမံၤဂ့ၤန့ၣ် အတၢ်ဟဲနုာ်လၢထံဆၢကီၢ်ဆၢန့ၣ် လီၤစှၤဝဲဒၣ်ကကွဲၢ် 800 ဘျဲၣ်မးနီၤ, နာ်က့လၢအပူၤကွံာ်န့ၣ် အိၣ်ဒၣ်တုၤလၢလွံၢ်ကဘီညါ, ခဲခဲန့ၣ်လီၤစှၤ 800 ဘျဲၣ်, ဒီး ထံခံန့ၣ် ကဲဝဲတၢ်ဟဲနုာ်လၢအါကတၢၢ်လီၤမး, တနံၣ်ညါဒီး အဝဲန့ၣ် ဒ်သိးပသ့ၣ်ပှၤအဂၤသ့ၣ်ညါသိးလၢထံခံန့ၣ်လၢတဝဲၢ်တပၤန့ၣ် အဝဲန့ၣ် ခီဖျိတၢ်ဒုးတၢ်ယၤတအိၣ်အဃိဒီး မုၢ်ကျိၤဝဲၤကွာ်ပှၤလဲၤထီၣ်လဲၤထီပှ့ၤတၢ်န့ၣ်ညီမး, ခီမီတၢ်အ့ၣ်လိာ်သးဝါလိာ်သးဝါအဃိန့ၣ် ပယီၤကီၢ်န့ၣ်ဒီးယိၤကီၢ်တၢ်ဟဲနုာ်န့ၣ် အိၣ်ဒံးဝဲဒၣ် ခံကကွဲၢ်ဘျဲၣ်ဒံးမးနီၤ, 2.5 billion မး, အဝဲန့ၣ် တၢ်လၢယအဲၣ်ဒိးတဲပၠး တနံၤညါတဒိၣ်တဆံးယါန့ၣ်မးနီၤ, အဝဲန့ၣ် ဒီးတဲပၠးယါန့ၣ်လီၤမးနီၤ.